လီၤ, ငါလံတဂီၤထီၣ် စီၤပၤတဂီၤကၠီ, ငါလံတဂီၤထီၣ် စီၤပၤတဂီၤကၠီ, နကွၢ်မးတၢ်မၤ လၢယဖိဒိၣ်တဂၤန့ၣ်, ယဖိဒိၣ်တဲတၢ်ကစီၣ်တဲဝဲ, မုၢ်ဆ့ၣ်ဆ့ၣ်ဒီးထိးယိာ်, မုၢ်ဟါဟါဒီး ဃိးသၣ်ယိာ် ပှၤလံပူၤဃိးသၣ်ယိာ်, အဝဲအံၤမးလၢ အဝဲအံၤနၤ ဖုဖုထိးကျိးနၤအံၤ, မုၢ်ဆ့ၣ်ဆ့ၣ်ထိးယိာ်, မုၢ်ဟါဟါဃိးဘ့ၣ်ယိာ်, နကွၢ်ဃိးဘ့ၣ်ယိာ်တပူၤဒီးတပူၤယဲၢ်, ဘၣ်တဲဒၣ်, ပှၤလံပူၤဃိးသၣ်ဘ့ၣ်ယိာ်, ပှၤလံပူၤထိးယိာ်, မတဂၤလၢကမိၣ်သးဟဲမၤဟဲမၤန့ၣ် ယတမၤလၢၤဘၣ်, ဘျဲလံ, ပှၤလၢကဟဲမၤဟဲတတီၤဒံး ယကဒုးမၤဒံး, ပှၤလံပူၤဃိးသၣ်ယိာ် တလီၤတဂၤန့ၣ် အတကျၢၤတကျံဘၣ်ညီကျိာ်ဘၣ်, ဖုထိးကျိးမ့ၢ်ဝဲနမါမး နကသ့ၣ်ညါဘၣ်တလီၤ, သးသးတဂ့ၤလၢၤဘၣ် သးတဂ့ၤလၢၤဘၣ်, တလီၤ, သးဂ့ၤနီတစဲးလၢၤဘၣ်, မုၢ်ဝါဝါထိးယိာ်, မုၢ်ဟါဟါဒီး ဃိးဘ့ၣ်ယိာ်နကွၢ်မး, ဃိးဘ့ၣ်ယိာ်ပှၤလံပူၤ, ထိးယိာ်ပှၤလံပူၤ, တလီၤဒီးတဲပှၤညီကျိာ်ဘၣ် တဲတဲအသိးပှၤလံပူၤန့ၣ် တဲဒၣ်, ငါလံ, ပယီၤတဲဝဲငါလံတဂီၤထီၣ် စီၤပၤတဂီၤကၠီ, လဲၤလံ, ကဲလၢၤဘၣ်, မၤလဲၤတလၢၤ, ကၠိယဝဲတမၤလဲၤလၢၤ, တကၠိဝဲယဝဲတမၤလၢၤ, တကၠိဝဲယဝဲတမၤလၢၤလၢၤ, တကၠိဝဲယဝဲတမၤလၢၤလၢၤ, ဖုဖုထိးကျိးယတယိဒၣ်, တကၠိမၤတလၢၤမၤလဲၣ် သးအံၤန့ၣ်လီၤ သးအံၤန့ၣ်လီၤ, 5 နၣ်ရံၣ် 6 နၣ်ရံၣ်လၢအတၢ်မၤတပျၢ်ဒီး, အနီၢ်နီၢ်ဒီး လၢ 4 နၣ်ရံၣ်တခီဒီးတၢ်မၤပျၢ်အံၤ, 6 နၣ်ရံၣ် 7 နၣ်ရံၣ်ဒီးတၢ်မၤတပျၢ်ဒီး, နကွၢ်နမဲာ်ဒံး, နလဲၤပာ်လၢန့ၣ် မတၤတဂၤကဆွံနုာ်လၢကလဲၤဆွံနုာ်ဖဲလဲၣ်, ဘၣ်ဆွံနုာ်ဆိလၢအံၤသု, မ့ၢ်တလဲၤဆွံနုာ်လၢအမၤလံပူၤန့ၣ်, အသးအံၤန့ၣ်ဒၣ်လဲာ်မၤကဲလၢၤဘၣ် မၤတက့ၢ်လဲၤတက့ၢ်, မၤတက့ၢ်လဲၤတက့ၢ်, ပှၤလံပူၤ ပှၤလံပူၤန့ၣ်, ပှၤ, သးအံၤန့ၣ်ဒၣ်လံ, ဖုဖုထိးကျိးတဲလၢသးအံၤန့ၣ်ဒၣ်မၤကျဲလၢၤဘၣ်, မုၢ်ဆ့ၣ်ဆ့ၣ်ထိးယိာ်, မုၢ်ဟါဟါဒီး ဃိးဘ့ၣ်ယိာ်, ထိးယိာ်ပှၤလံပူၤ, ဃိးဘ့ၣ်ယိာ်ပှၤလံပူၤ, မၤကဲလၢၤဘၣ် မၤကဲလၢၤဘၣ် အါလံအါလံ, မတၤတဂၤလၢကဟဲမၤလၢဖုဖုထိးကျိးလီၤဟဲမၤလံ, မၤကဲလၢၤဘၣ် အါလံ, ဃိးဘ့ၣ်ယိာ်ပှၤလံပူၤ ထိးယိာ်ပှၤလံပူၤ မၤကဲလၢၤဘၣ် အါလံ, OK bye bye, ကစၢ်ယွၤကဆိၣ်ဂ့ၤသုကဲးကဲးဖိ, ပှၤကမၤစၢၤသုကဲးဖိ အါလံ တဲပှဲၤလီၤ မၤကဲလၢၤဘၣ် Hello, ဖုဖုထိးကျိးဂဲၤထၢၣ်လံ, မုၢ်ဝါလံ, ထံၣ်ညါအံၤ, ဂဲၤထၢၣ်ကနၣ်တၢ်ကစီၣ်လၢ မုၢ်ဝါ 3 နၣ်ရံၣ် 4 နၣ်ရံၣ်န့ၣ်, ကနၣ်ကနၣ်တၢ်ကစီၣ်ဒီးပှၤမၤဒီး တဂၤဂၤဒီးဟဲသီဒီး ကညီဒံကလုာ်စၢဖှိၣ်ကလီၤ, တဂၤဂၤဟဲပၢၢ်ထီၣ်ဒီး ကညီဒံကလုာ်စၢဖှိၣ်ကလီၤ, မ့ၢ်သုကညီဒံကလုာ်စၢဖှိၣ်ကလီၤခါန့ၣ် မ့ၢ်တဘၢဘၢလဲၣ်, ယနၢ်ဟူဒီးအပရၢလၢလဲၤခးဒီး သုးခိၣ်အဲၣ်ခွံဒီး မ့ၢ်သုးခိၣ်အဲၣ်ခွံမၤကမူၤမၤကမၣ်ဘၣ်အီၤမလဲၣ်သ့ၣ်ညါဘၣ်, သုးခိၣ်အဲၣ်ခွံဒီး တခီမ့ၢ်လၢအဝဲ သုးခိၣ်နဒါ ဒုးအိၣ်က့ၤ KTLA ကီၢ်သူလ့ၤသုးမုၢ်ဒိၣ်ဒီး ယတနၢ်ဟူဟးမၤအၢမၤသီနီၢ်ခဲနီၢ်ခီနီတဘျီလၢၤ, အံၤဒီး ပှၤလဲၤခးအီၤ, သုးခိၣ်အဲၣ်ခွံအိၣ်ဖျဲၣ်ဒီးပှၤလူၤခးအီၤ ပှၤလူၤကူၣ်အၢကူၣ်သီအီၤ, ဒီးသုကညီဒံကလုာ်စၢဖှိၣ်ကလီၤတဒူၣ်န့ၣ် တမ့ၢ်လၢပတဲအၢတဲသီဘၣ်တၢ်, မ့မ့ၢ် ပနီၣ်တဂၤတၢ်ထံၣ်တဘၣ်ဒီး တလၢခၢးကဲး လၢခီဒီးကဘၣ်ထီၣ်တၢ်မၤ, ဒိၣ်ဃိက့ၤကသူ နသုကညီဒံကလူၢ်ဆီၣ်ဖိကလီၤခါန့ၣ်, မ့ၢ်အအိၣ်မူယၤလဲၣ် တယာ်တဘၣ်လဲၣ်ဘျီညါ, ဝဲဒီး လၢညါ လၢပညါဘီၣ်ခါ ပမၤဘၣ်ယဲ အဝဲကညီဒံကလူၢ်ဆီၣ်ဖိကလီၤ အတၢ်ဖံးတၢ်မၤ ဒီးပသ့ၣ်ကကအံၤ, တဘျီညါဒီး ဒ့ယဒ့နးထီၣ် ဒ့ယဒ့နးထီၣ် အၢ ကန့ၢ်ထံကီၢ်တၢ်သဘျ့ဒုး ယဲယတဆိကမိၣ်လၢၤဘျီညါ, သုဝဲသုဆိကမိၣ်ဂၤ ယဲယတဆိကမိၣ်လီၤ. လၢပှၤကညီကန့ၢ်ထံကီၢ်တၢ်သဘျ့ဒုး ဟ့ၣ်တၢ်ဒိ KTLA ဃ့ထီၣ် မၤထီၣ်ဝဲ မ့ၢ်န့ၢ်နၤဖျဲၣ်န့ၣ်န့ၣ် အလဲၤအိၣ်နီၢ်သးလၢကညီဒံကလူၢ်ဆီၣ်ဖိကလီၤတဒူၣ်န့ၣ်ဒုး န့ၢ်သ့ဘၣ်. နတၢ်ဃူတၢ်ဖိးမ့ၢ်အိၣ် နကလဲၤန့ၢ်နထံနကီၢ် နတၢ်သဘျ့သ့ဧါလဲၣ်. လ့ၤတက့ၤသ့ဘၣ်. ဒီးတၢ် အသ့ၣ်ဝဲ ပၢပြးတၢ်ဒီးတၢ် ပှၤပာ်လုၢ်ပာ်ပှ့ၤ ပှၤပာ်ဒိၣ်ပာ်ကဲတၢ်အသ့ၣ်ဝဲ အခိၣ်အနၢ်ဒိၣ်ကတၢၢ်ဖဲန့ၣ်ဒီး နကကၢဃာ်ဒီးပှၤလံၢ် ဝၤဃာ်ဒီးပှၤလံၢ်ခိၣ်ဆၢၣ်ဖဲန့ၣ် ကညီဒံကလူၢ်ဆီၣ်ဖိကလီၤ, နကဝၤဃာ်ဒီးပှၤလံၢ်ခိၣ်ဆၢၣ်ဖဲန့ၣ် နန့ၢ်ထံနကီၢ် နတၢ်သဘျ့န့ၢ်ဧါ. အဃိ မ့ၢ်တအိၣ်ဃူအိၣ်ဖိးဘၣ်လၢန့ၢ်တသ့ဘၣ်. ကန့ၢ်ထဲအဝဲ KTLA တဒူၣ်လီၤ န့ၢ်တသ့ဘၣ်. ခံဒူၣ်လၢာ် သၢဒူၣ်လၢာ် လွံၢ်ဒူၣ်လၢာ် ကိးဒူၣ်ဒဲးကိးဖုဒဲး မ့ၢ်က့ၤအိၣ်ဃူအိၣ်ဖိးမးလီၤ. နကန့ၢ်ဘၣ်ထံကီၢ်တၢ်သဘျ့ မ့ၢ်ကကအံၤအါအါ မူခိၣ်ကလိၤအူဒီးအကွဲးသၢဘျီလွံၢ်ဘျီန့ၣ် န့ၢ်တသ့ဘၣ် န့ၢ်တသ့ဘၣ် သ့ဘၣ် သ့ဘၣ် သ့ဘၣ်. နအိၣ်နီၢ်သးဒီးကညီဒံကလူၢ်ဆီၣ်ဖိကလီၤတဒူၣ်န့ၣ်လဲၣ်. မ့ၢ်ကညီဒံကလူၢ်ဆီၣ်ဖိကလီၤ မ့ၢ်တအိၣ်ဆိးအိၣ်တၢ်ဘၣ်န့ၣ် န့ၣ်ယ ကခါအံၤဒီးအဝဲ သုးခိၣ်ကျၢၢ်နၢၤဒါ မၤထီၣ်ဝဲဟ့ၣ်ဒိး မ့ၢ်အိၣ်ဃူအိၣ်ဖိးန့ၣ်န့ၣ် အဝဲန့ၣ်ပနာ်အီၤ လွဲပစဲလီၤ. မျးကယၤပှဲၤပှဲၤလီၤကန့ၣ် မ့ၢ်မၤပ့ၤပိာ်ဒီး ကညီဒံကလူၢ်ဆီၣ်ဖိကလီၤတဒူၣ်လၢအါအါ အီၣ်ဘၣ်ဘၣ်လဲၣ် အီၣ်ဘၣ် မၤဝဲပှဲၤဧါ, ဝဲန့ၣ်မၤဝဲပှဲၤဧါ, ပှၤတဲဝဲမၤဝဲပှဲၤဧါ, အဝဲယပုၢ်ဒါတဲဝဲမၤပှဲၤဧါ, အံၤအိၣ်နီၢ်ပ့ၤပိာ်ဝဲဒၣ်ဒီး ကညီဒံကလူၢ်ဆီၣ်ဖိကလီၤတဒူၣ်န့ၣ်, တၢ်လၢကညီဒံကလူၢ်ဆီၣ်ဖိကလီၤန့ၣ် အပ့ၤပိာ်ယါလဲၣ်, ခဲကိးမး, တုၤလၢယလီၤတၢ်မၤဘၣ် ယကပျးသု, ကညီဒံကလူၢ်ဆီၣ်ဖိကလီၤန့ၣ် ပ့ၤပိာ်ကလဲၣ်ကလဲၣ်န့ၣ်, အခါလဲၤခးသိ အဲၣ်ခွံဒီး ခးဒၣ်ဝဲ, လိၣ်ဘၣ် ခးနၤဘၣ်နသံ ခးယၤဘၣ်ယသံလီၤ. မ့ၢ်သံအဂၤန့ၣ် အဖိမါန့ၣ်ဆှၢလၢပဖုထိၣ်ကျိအိၣ်ခဲလၢာ်ဝံၤလီၤ, မၤဘၣ်လၢၤဘၣ်, တဲဒံးအဂၤ တဲတဘၣ်လၢၤ တဲဘၣ်ကလီၤ, တၢ်ဘျုး, တုၤလၢ မ့ၢ်တုၤလၢတၢ်ပ့ၤပိာ်ကျါမး ကပျးသုတဆၢဒီးနီၤ. Hello hello, လၢဟံၣ်သုထံဧါ, အဝဲကညီဒံကလူၢ်ဆီၣ်ဖိကလီၤ ယတဲသု အပ့ၤပိာ်တဘိဘၢလဲၣ်န့ၣ်, သုထံဧါအံၤ, အဝဲကညီဒံကလူၢ်ဆီၣ်ဖိကလီၤ, သုထံၣ်အီၤလီၤ, ထံၣ်ပှၤမၤထူအီၤဒီး မိၢ်သးဂုာ်အီၤဝဲ, ထံၣ်ပှၤမၤစ့ၣ်အီၤ မိၢ်သးဂုာ်အီၤဝဲ, ထံၣ်ပှၤမၤစကဲမၢ် မိၢ်သးဂုာ်အီၤဝဲ, အၢအံၤ, ကညီဒံကလူၢ်ဆီၣ်ဖိကလီၤဝဲအံၤ, သုထံၣ်ဧါန့ၣ်, ဖုဖုထိၣ်ကျိတဲသု, ဖုဖုထိၣ်ကျိကပျးသု, ပ့ၤပိာ်တဘၢလဲၣ်န့ၣ် ပ့ၤပိာ်ဖဲနၤ အဝဲဒၣ်, စိာ်ပ့ၤပိာ်, စိာ်နီၣ်ပှၤယိာ်ထီၣ်ဒီး ပှၤယိာ်ထီၣ်ပ့ၤပိာ်နကိးယၤလဲၣ်အံၤမး, ပ့ၤပိာ်, လဲၣ်အံၤ, ကညီဒံကလူၢ်ဆီၣ်ဖိကလီၤ, ကဂုာ်အီၣ်ဝဲ ကဂုာ်အီၣ် ကဂုာ်အီၣ်, မၤဂုာ်အီၣ်တၢ်, ထံၣ်ပှၤမၤထူအီၤဒီးဂုာ်, ထံၣ်ပှၤမၤစ့ၣ်အီၤဂုာ်, ထံၣ်ပှၤစကဲမၤစကဲမၢ်အီၤဂုာ်, ထံၣ်ပှၤခးဆံနူအီၤဂုာ်, ဃဲတဲယိၣ်အီၤဂုာ်, ဂုာ်ကိးမံၤ ဂုာ်ကိးမံၤ, ဂုာ်ဒုးဂုာ်တဘိဘၣ်လဲၣ်. ယဖိဒိၣ်မုၣ်, ယဖိဒိၣ်မုၣ်, ဒုးအီၣ်ဆၣ်လဲၣ်လၢယဖိဒိၣ်မုၣ်, လၢယဖိဒိၣ်မုၣ်, အဟဲတုၤ, အစးမၤတၢ်မၤတဂီၤညါအံၤဒ်လီၤ. အခုကနၣ်က့ၤလီၤ ယဖိဒိၣ်မုၣ်, တနၤလီၤ, ထူဖုထီကျိဖိဒိၣ်မုၣ်, ကွၢ်လၢယၤ, လၢယၤ, ကညီဒုးယိၣ်စီၣ်ပူၤကလီၤဂုၤအီၣ်ဆၣ်, နၤသံအီၣ်ယၤဂီၢ်ယၤ, ဘၣ်မၤယၤနီၤလီၤ, နဘၣ်အီၣ်လၢယၤဒၣ် ကဲ အီၣ်ဘျဲၣ်အဃိနီၤ, ယမၤထးယိၤလိမ့ၢ်ယါလၢအီၣ်ဝဲလီၤ, လၢလၢ ဟူပကးလဲၣ်, ဟူပကးကဲအံၤ, ဟူပကးလီၤ အမံတဒုတဒုယဲယဲ အကၢ်သိး, အကၢ်သိး မၤဆံသူဖုကၠီနံၤ တုၤလၢအဟူပကးအမံတဒုတဒုဒုန့ၣ်, ဖဲဟူပတကးဘၣ်ဂုာ်အီၣ်ဒၣ်, ဂုာ်ဒၣ်ညါ ဂုာ်မတၤဂုာ်မတၤ, အဝဲန့ၣ် ကညီဒံကလုၢ်စီၣ်ဖိကလီၤအတၢ်အိၣ်မူ, တိၢ်နီၣ်,